အိၣ်ဆူၣ်အိၣ်ချ့ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤလၢအမ့ၢ်ဝဲဒၣ်လါအ့ဖြ့ၣ် 27 သီ 2023 အနံၤန့ၣ်လီၤ. ပကတ့ထီၣ်သးတၢ်ကစီၣ်တစဲးဖိ ဒီးတၢ်ဂ့ၢ်ခိၣ်တီလၢဒ်ယကွဲးလီၤဃာ်ဝဲဒၣ်အသိး အဝဲတၢ်ဂ့ၢ်ခိၣ်တီဒ်အိၣ်ဝဲဒၣ်တထံၣ်လီၤနီၤ ဘၣ်ထွဲဘၣ်ဃးဝဲဒၣ်ဒီးအမဲရကၤဒီး South Korea အတၢ်ရ့လိာ်သး တၢ်ဟူးတၢ်ဂဲၤ ဒီးမ့ၢ်ဝဲဒၣ်တၢ်ကစီၣ်လၢပဘၣ်ပာ်သူၣ်ပာ်သးဒိၣ်မး ဘၣ်မနုၤဃိလဲၣ် အဝဲဘၣ်ထွဲဘၣ်ဃးဝဲဒၣ်ဒီး nuclear တၢ်ဂ့ၢ်တၢ်ကျိၤမ့ၢ်နီၤ. အဃိသတးန့ၣ် ပကဟဲတဲလိာ်သးဒီးတၢ်ကစီၣ်လၢယကွၢ်နၢ်သ့ၣ်တဖၣ်န့ၣ် အိၣ်ဝဲဒၣ်ဖဲ YouTube တၢ်ဂီၤမူအဖီလာ်န့ၣ်နီၤ သုလဲၤကွၢ်ဝဲဒၣ်သ့န့ၣ်လီၤ. ဒီးပဒုးလိာ်သးတၢ်ဂီၤမူလၢအဘၣ်ထွဲဘၣ်ဃးဒီးတၢ်ကစီၣ်တဘိညါအံၤ ဒီးတၢ် comment သ့ၣ်တၢ်သံကွၢ်မ့ၢ်အိၣ်ဒီး ပကဟဲဖးဝဲဒၣ်လီၢ်ခံကတၢၢ်န့ၣ်လီၤ. အခဲအံၤန့ၣ်နီၤ အဝဲဒၣ်ပကတဲန့ၢ်လိာ်သးတၢ်ကစီၣ်ဖဲတစဲးဖိ ကွၢ်ဝဲဒၣ်ဖဲတၢ်ဂီၤပူၤဖဲဒီပုၢ်ဝဲၢ်နီၤ သုကထံၣ်ဝဲဒၣ်အဝဲန့ၣ် ကဘီထံနီၤ ကဘီထံလာ်နီၤ submarine နီၤ. ခဲခဲအံၤန့ၣ် ဒီပုၢ်ဝဲၢ်ပကတဲန့ၢ်လိာ်သးတစဲးဖိ လါအ့ဖြ့ၣ် 26 သီန့ၣ် အဝဲ South Korea အကီၢ်ခိၣ် လၢအမ့ၢ်ဝဲဒၣ် Yoon Suk Yeol န့ၣ်နီၤ လဲၤလၢကီၢ်အမဲရကၤဒီးလဲၤထံၣ်လိာ်အသးဒီးအဝဲ အမဲရကၤကီၢ်ခိၣ် Joe Biden ဒီးအဝဲသ့ၣ်လဲၤထံၣ်လိာ်သးန့ၣ်နီၤ အတၢ်တိာ်တၢ်မုၢ်လၢ်အတၢ်ဖံးတၢ်မၤန့ၣ် လၢ Washington ဒီး Washington တဲဖျါလီၤဝဲဒၣ် ဘိးဘၣ်သ့ၣ်ညါလီၤဝဲဒၣ်တဘျီဃီလၢခီပညီ အဝဲအံၤတၢ်ရ့လိာ်မုာ်သး တၢ်ရ့လိာ်မုာ်လိာ်သးလၢ South Korea ဒီးအမဲရကၤန့ၣ် အိၣ်ဝဲဒၣ်တၢ်ရဲၣ်တၢ်ကျဲၤဖးဒိၣ်န့ၣ်လီၤ. မ့ၢ်အဂ့ၢ်ဒ်လဲၣ် ပှၤခံဂၤန့ၣ် အဝဲဖီၣ်လိာ်သးရ့လိာ်သးနီၤ အဝဲဒၣ်ရ့လိာ်သးဒီသိၣ်ဒီမှံၤနီၤ ဒီးအမဲရကၤဒီး ကွၢ်ထွဲကဟုကယာ်ဝဲဒၣ်အသိၣ်မှံၤဒ်သိး South Korea, South Korea ဒုၣ်အဒါလၢမ့ၢ်ဝဲဒၣ် North Korea အတၢ်ဟူးတၢ်ဂဲၤဒ်ပသ့ၣ်ညါဝဲဒၣ် Kim Jong Un အခးထီၣ်ဝဲဒၣ်ကျိဖးဒိၣ်ဝံၤက့ၤဝံၤက့ၤမ့ၢ်ဂ့ၤ အမၤပျံၤမၤဖုးပှၤလၢ အ nuclear သ့ၣ်တဖၣ်မ့ၢ်ဂ့ၤနီၤ ဘၣ်မနုၤဃိလဲၣ် North Korea န့ၣ် အအိၣ်ဝဲဒၣ်ဒီး nuclear, South Korea န့ၣ် အ nuclear တအိၣ်ဘၣ်အဖီခိၣ်န့ၣ်နီၤ ယံာ်ထီၣ်ယံာ်ထီၣ်ဘျီဒ်န့ၣ် ဒ်သိးပတဲန့ၣ်နီၤ ကီၢ်ခိၣ် Yoon Suk Yeol ခံတဂၤအံၤန့ၣ် အဝဲဘၣ်ကိၢ်ဘၣ်ဂီၤတၢ်ဒိၣ်မးနီၤ ဘၣ်ပျံၤဘၣ်ဖုးတၢ်ဒိၣ်မး ဒီးယဲယ nuclear တအိၣ်နီၤ South Korea nuclear အိၣ်ဒီးအမၤပျံၤတၢ်ကိးမုၢ်နံၤလီၤနီၤ တၢ်အံၤပှၤမ့ၢ်မၤယၤတပှၢ်တၢၢ်မ့ၢ်အမဲရကၤမ့ၢ်ကဒီတဒၢယၤယၤနီၤ ဖျါသးဒ်သိးလၢအနာ်အီၣ်ဝဲဒၣ်အမဲရကၤဘူၣ်လိၤလိၤတဘူၣ်လိၤလိၤ အဃိသတးန့ၣ်နီၤ အဝဲဒၣ် မ့ၢ်ဘၣ်တဲကီၢ်ခိၣ်ခဲလၢာ်ခဲဆ့လၢ South Korea ကီၢ်ခိၣ်လၢအပူၤကွံာ်န့ၣ်နီၤ ကီၢ်ခိၣ်ခဲကနံၣ်အံၤတဂၤလီၤနီၤ အဝဲဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်ဟူးတၢ်ဂဲၤတၢ်ဆီၣ်သနံးအါထီၣ်လၢအဒုၣ်အဒါလၢ North Korea တပၤန့ၣ် အါထီၣ်အါထီၣ်အဖီခိၣ်န့ၣ် အဝဲဒၣ်န့ၣ် ခီပညီ တဲဝဲဒၣ်တသ့ဘၣ်နီၤ တသ့ဘၣ်အဖီခိၣ်န့ၣ် သးဝဲနာ်က့န့ၣ် သးကဘၣ်မၤ project နီၤ သးကဘၣ်မၤဝဲဒၣ် project လၢသးကလဲၣ် ပကတဲလဲၣ် သးကဘၣ်မၤဝဲဒၣ် project လၢသးကဘၣ်ပၢဘၣ်ဝဲဒၣ် nuclear စ့ၢ်ကီးန့ၣ်လီၤ. မ့ၢ်ဃိလၢယဒုၣ်ယဒါ nuclear အိၣ်ယဲယတၢ်တအိၣ်တသ့ဝဲလဲၣ် မ့ၢ်အဃိန့ၣ် အဝဲအိၣ်ဒီးတၢ်ရဲၣ်တၢ်ကျဲၤကမၤဝဲဒၣ် project ဒီးမ့ၢ်တဲကီၢ်ခိၣ်ခဲလၢာ်ခဲဆ့လၢအပူၤကွံာ်ဒီးကီၢ်ခိၣ်ခဲကနံၣ်အံၤတဂၤလၢမ့ၢ်ဒၣ် South Korea န့ၣ်နီၤ မ့ၢ်ဝဲဒၣ်ကီၢ်ခိၣ်အဆိကတၢၢ်တဂၤလၢအဝဲဒၣ် အဲၣ်ဒိး ဒုးအိၣ်ထီၣ်ဝဲဒၣ် nuclear project လၢအကီၢ်ပူၤမ့ၢ်နီၤ ဒီးဖဲဖဲန့ၣ်တၢ်လီၤသမံသမိးဝဲဒၣ်လၢ South Korea စိမ့ၢ်ဂ့ၤ တၢ်လီၢ်တဘျုးကပၤဖဲအဝဲ တၢ်သံကွၢ်သံဒိးဝဲဒၣ် ထံဖိကီၢ်ဖိန့ၣ်မ့ၢ်နီၤ လၢ South Korea တခီပၤန့ၣ် ပှၤလၢထံဖိကီၢ်ဖိလၢအဘၣ်သူၣ်ဘၣ်သးဝဲဒၣ်လၢ ဂ့ၤလံနီၤ ပလိၣ်ဘၣ်ဝဲဒၣ် nuclear လၢကဒီသဒၢပထံပကီၢ်လီၤန့ၣ် တဲဝဲဒၣ် အိၣ်ပှဲၤမျးကယၤလဲၣ်နီၤ ဖဲဖဲန့ၣ်တဲဝဲဒၣ်ဒ်အံၤ ဒီး South Korea လၢအဝဲ ထံဖိကီၢ်ဖိဘၣ်သးဝဲဒၣ်လၢ ကပၢဘၣ်ဝဲဒၣ် nuclear ပကဘၣ်အိၣ်ဒၣ်ဒီး nuclear စ့ၢ်ကီးန့ၣ်လီၤန့ၣ် အိၣ်ဝဲဒၣ် 64 မျးကယၤန့ၣ်လီၤ. 64 မျးကယၤလၢ South Korea ထံဖိကီၢ်ဖိဘၣ်သးဝဲဒၣ်လၢ အကီၢ်န့ၣ် ကဘၣ်အိၣ်ဝဲဒၣ်ဒီးဆီလီၤဝဲဒၣ် nuclear စ့ၢ်ကီး ဒီး 33 မျးကယၤန့ၣ် တဲဝဲဒၣ် no နီၤ မၤဘၣ်နီၤ တလိၣ်ဘၣ်ဘၣ်နီၤ တလိၣ်ဘၣ်ဝဲဒၣ် nuclear သ့ၣ်တဖၣ်လၢပကီၢ်ပူၤဘၣ်နီၤ ဘၣ်မနုၤအဃိလဲၣ် ဘၣ်ပျံၤဘၣ်ဖုးဒၣ်ယဲနီၤ ဘၣ်ဆၣ်သနာ်က့ကီၢ်ခိၣ်ခဲတဂၤန့ၣ် ပတဲဝဲဒၣ် 12 နံၣ်အတီၢ်ပူၤန့ၣ်နီၤ အဝဲတၢ်ရ့လိာ်သးဒီးအမဲရကၤန့ၣ် အဝဲတၢ်လဲၤဟးအိၣ်သကိးဝဲဒၣ်အမဲရကၤ ကီၢ်ခိၣ် Joe Biden န့ၣ် လၢ 12 နံၣ်အတီၢ်ပူၤဒီး မ့ၢ်တၢ်ဆိကတၢၢ်တဘျီ ဒီးအဝဲ Yoon Suk Yeol န့ၣ် မ့ၢ်ဝဲဒၣ်ကီၢ်ခိၣ်တဂၤလၢအအဲၣ်ဒိးမၤဝဲဒၣ် project ဘၣ်ဃးဒီးကဆီလီၤဝဲဒၣ် nuclear ကပၢဘၣ်စ့ၢ်ကီးဝဲဒၣ် nuclear ဒ်သိးလၢ North Korea အသိးန့ၣ်မ့ၢ်နီၤ တဲဝဲဒၣ်ဒ်န့ၣ်နီၤ မ့တမ့ၢ်န့ၣ် ပှၤမ့ၢ်ဟဲခးယၤတပှၢ်တၢၢ်မ့ၢ်အမဲရကၤန့ၣ် ကဒီတဒၢယၤ တဒီတဒၢဘၣ်ဒီးလၢအပူၤကွံာ်န့ၣ် တၢ်ကစီၣ်န့ၣ် ပနၢ်ဟူဘၣ်ဝဲဒၣ်လၢ အမဲရကၤန့ၣ် အိၣ်ဒီးတၢ်ရဲၣ်တၢ်ကျဲၤလၢကလဲၤဆီလီၤန့ၢ်ဝဲဒၣ် South Korea ကလဲၤဟ့ၣ်လီၤဝဲဒၣ် South Korea အကျိ မ့ၢ်ဘၣ် အ nuclear မ့ၢ်နီၤ ဒီးလၢတၢ်ကစီၣ်န့ၣ်အဃိန့ၣ် အမဲရကၤန့ၣ် နၢ်ဟူဝဲဒၣ်လၢ အဝဲ South Korea နီၤ Yoon Suk Yeol န့ၣ်နီၤ အိၣ်ဝဲကအိၣ်ဒီးတၢ်ရဲၣ်တၢ်ကျဲၤဒီး ရဲၣ်ကျဲၤဝဲဒၣ်လၢ project လၢ ကပၢဘၣ်ဝဲဒၣ် nuclear ကဒုးအိၣ်ထီၣ်ဝဲဒၣ် nuclear လၢအကီၢ်ပူၤစ့ၢ်ကီးန့ၣ်နီၤ ဖဲန့ၣ် ကီၢ်အမဲရကၤတဘၣ်သးဝဲဘၣ်နီၤ ကီၢ်အမဲရကၤတစဲးဝဲဘၣ် ဒီးအဝဲဒၣ် ကီၢ်အမဲရကၤန့ၣ် တအဲၣ်ဒိးဝဲဒၣ်လၢကီၢ်လၢအဂၤသ့ၣ်တဖၣ်န့ၣ် ကဘၣ်မၤအါထီၣ်ဝဲဒၣ် nuclear ဘၣ်. ကီၢ်အမဲရကၤန့ၣ်မ့ၢ်ဒၣ်ဘီမုၢ်ကီၢ်ဒိၣ်တဘ့ၣ် ဒိၣ်စိဒိၣ်ကမီၤအါမးတဘ့ၣ်လၢအဝဲပၢဘၣ်ဝဲဒၣ် nuclear စ့ၢ်ကီး. အဃိန့ၣ် အသိၣ်မှံၤသ့ၣ်တဖၣ်န့ၣ် တအဲၣ်ဒိးဝဲဒၣ်လၢကမၤထီၣ်ဝဲဒၣ် nuclear project ဘၣ်. တအဲၣ်ဒိးဝဲဒၣ်လၢကီၢ်အဂၤန့ၣ် တမၤထီၣ်ဝဲဒၣ် nuclear လၢအကီၢ်ပူၤဘၣ်အဖီခိၣ်န့ၣ်နီၤ တဲဝဲဒၣ်ဒ်အံၤ, မ့ၢ်ကဲန့ၣ် မၤကဲအံၤမ့ၢ်ဧါ, အဝဲဒၣ် လၢတၢ်တဲသကိးတၢ်ရ့လိာ်သးဖ ဖီခိၣ်န့ၣ်နီၤ အဝဲဒၣ်လၢဟံၣ်အမဲရကၤမ့ၢ်နီၤ လၢ Joe Biden တခီတဲဝဲဒၣ် မၤကဲအံၤနီၤ အဃိန့ၣ် အဝဲတနံၤညါအဝဲသ့ၣ်လဲၤထံၣ်လိာ်သး ဖဲ 26 သီန့ၣ် လဲၤထံၣ်လိာ်သးဝံၤလံဒီးတဲသကိးဒၣ် စဲလီၤမံၤစဲလီၤသး contract မတၤသ့ၣ်ဝံၤကၠီလံဒီး ဖဲလၢကိးဝဲဒၣ် Washington တၢ်ဘိးဘၣ်သ့ၣ်ညါဖဲန့ၣ်နီၤ အ contract လၢအဝဲသ့ၣ်ခံဂၤထံၣ်လိာ်သး အခီၣ်ထံးခါဒ်ထံၣ်လိာ်သးဒ်ဒီး အါတက့ၢ်ထံကီၢ်ခိၣ်နၢ်သ့ၣ်တဖၣ်န့ၣ် အဝဲသ့ၣ်မ့ၢ်ထံၣ်လိာ်သးန့ၣ် အအီၣ်တကိးအီတကိးဒၣ်မ့ၢ်နီၤ celebrate မတၤလဲၣ် တၢ်တူၢ်လိာ်အီၤကကနးနးလီၤဒီး ဖဲမုၢ်ကအု ပကထံၣ်ဝဲဒၣ် အသးဝံၣ်တဲဝဲဒၣ်လၢမုၢ်ကအု ယပျဲလီၤဝဲဒၣ်တၢ်ဂီၤမူတကဲးဖိဘၣ်ဃးလၢအဝဲ South Korea ကီၢ်ခိၣ်သးဝံၣ်ဒၣ်မ့ၢ်နီၤ အဃိန့ၣ် ပှၤ Joe Biden စဲးဝဲဂ့ၤမး Joe Biden သူၣ်ခုသးခုဝဲဒၣ်ဂ့ၤမး အသးဝံၣ်တၢ်တခါအံၤမ့ၢ်နီၤ ဒီးတဲဝဲဒၣ်ဒ်အံၤ အမဲရကၤတဲဝဲဒၣ်ဒ်အံၤနီၤ ခီပညီန့ၣ် မၤကဲအံၤနီၤ ဖဲန့ၣ် အဝဲသ့ၣ်စဲလီၤဝဲဒၣ် contract ခီခံဘ့ၣ်လၢာ်န့ၣ်နီၤ မၤတၢ်အၢၣ်လီၤ အမဲရကၤတဲဝဲဒၣ် ယကဆှၢလီၤန့ၢ်နၤ ယကဘီထံလာ် တဘ့ၣ် ကဘီထံလာ်တဘ့ၣ်န့ၣ် အဝဲတီဝဲဒၣ်ဒီး nuclear န့ၣ် ယကဆှၢလီၤန့ၢ်နၤလၢ နပီၣ်လဲၣ် ကၢၢ်ခိၣ်တတီၤမ့ၢ်နီၤ လၢနတၢ်လီၢ်တတီၤတီၤ နာ်က့န့ၣ်နီၤ ကဆှၢဝဲအခါဖဲလဲၣ် ကဆှၢဝဲဒၣ် ပာ်ဝဲဒၣ်တၢ်လီၢ်ဖဲလဲၣ်အီၤန့ၣ်န့ၣ် တတဲဖျါဝဲလီၤတံၢ်လီၤဆဲးဘၣ် ထဲတမံၤလီၤလၢကဆှၢလီၤန့ၢ်ဝဲဒၣ်တဘ့ၣ်န့ၣ်လီၤတံၢ်လံနီၤ ဒီးဖဲဖဲအံၤပကတဲန့ၢ်လိာ်သးတစဲးဖိ ပကတဲန့ၢ်လိာ်သးတစဲးဖိလီၤ ယကမၤဒိၣ်တၢ်ဂီၤမူတစဲး နကကွၢ်ဝဲဒၣ်ဖဲအံၤနီၤ အဝဲဒၣ်ကဘီတခါအံၤန့ၣ် အကိးဝဲဒၣ်အမံၤလၢ Ohio class submarine နီၤ Ohio class submarine န့ၣ်လီၤ. အဝဲအံၤမ့ၢ်ဝဲဒၣ်အမဲရကၤအကဘီထံလာ် လၢအအိၣ်ပာ်ဝဲဒၣ် 16 ဘ့ၣ်လၢ မ့ၢ်ဘၣ်ခီတခီ 14 ဘ့ၣ် အမဲရကၤတၢ်အိၣ်ဝဲဒၣ်14 ဘ့ၣ်မ့ၢ်နီၤ ဒီးကဘီထံလာ်တခါအမံၤဝဲဒၣ်လၢ Ohio class submarine န့ၣ်လီၤ. ဒီးအတၢ်ဂ့ၤထဲလဲၣ်ဂ့ၤထဲလဲၣ်န့ၣ် ပကတဲလိာ်သးဖဲတစဲးဖိ အဝဲအံၤနကထံၣ်ဝဲဒၣ် ယကတဲပၠးဆိလၢအထီတစဲးဖိ လၢအိၣ်ဖဲလဲၣ် အဝဲအံၤနီၤ အကဘီထံလာ်တခါအံၤန့ၣ် တဲဝဲဒၣ် အဝဲတီဝဲဒၣ်ဒီး ပကတဲလၢအတီဝဲဒၣ်ဒီးကျိဖးဒိၣ်နီၤ တီဝဲဒၣ်ဒီးကျိဖးဒိၣ်လၢအကိးဝဲဒၣ်မံၤလၢ Trident two နီၤ Trident two န့ၣ် အဖျၢၣ်20ညါနီၤ အဝဲဒၣ်တီဝဲဒၣ် ကျိဖးဒိၣ်အခိၣ်သၣ်ဃံန့ၣ် လၢအကိးဝဲဒၣ်မံၤလၢ Trident two န့ၣ် အဖျၢၣ်20လၢ ကဘီထံလာ်တခါအံၤအလိၤန့ၣ်လီၤ. ဒီးတဲဝဲဒၣ်ကဘီထံလာ်တခါအံၤန့ၣ်အလိၤန့ၣ် တီဝဲဒၣ်န့ၣ်ထဲထဲန့ၣ် ဘၣ်ဆၣ်သနာ်က့န့ၣ်လၢ Trident နီၤ ကျိဖးဒိၣ်အလိၤန့ၣ် တီစ့ၢ်ကီးဝဲဒၣ်ဒီး nuclear န့ၣ်န့ၣ်လီၤ. ပှဲၤဖျၢၣ်ပှဲၤဖျၢၣ်အီၤန့ၣ် ပကတဲလိာ်သး တဲဝဲဒၣ်အိၣ်လၢထံလာ်န့ၣ် မ့ၢ်ခးတထံၣ်န့ၣ်မ့ၢ်နီၤ တဲဝဲဒၣ်လဲၤတၢ်ယံၤလၢထံလာ်န့ၣ် တုၤဝဲဒၣ်လၢအကံလိန့ၣ် 7400 ကံလိမ့ၣ်ညါနီၤ 7400 ကံလိမ့ၣ်န့ၣ်လီၤ. ခးဃီထံလၢထံလာ်န့ၣ် ခီပညီ အိၣ်လၢအဒိအမ့ၢ်ဆီလီၤဝဲဒၣ်လၢ India ပီၣ်လဲၣ်န့ၣ် ခးဃီၤဆူ North Korea အဝဲဒၣ် အဝ့ၢ်ခိၣ်န့ၣ် တုၤလီၤမ့ၢ်နီၤ. ဘၣ်ဒီး ဖဲဖဲအံၤန့ၣ် ပကထံၣ်ဝဲဒၣ် ဖဲဖဲဒီးတၢခံသၢလွံၢ်နီၤ လၢ Trident ခီပညီ ကဘီထံလာ်အလိၤန့ၣ် ကဘီထံလာ် submarine ဘ့ၣ်န့ၣ်အလိၤန့ၣ် တီဝဲဒၣ်ဒီးကျိဖးဒိၣ်န့ၣ် န့ၢ်ဝဲဒၣ်အဖျၢၣ်20 ဒီးလၢကျိဖးဒိၣ်အဖျၢၣ်20အလိၤနီၤ တဖျၢၣ်ဒီးတဖျၢၣ်အလိၤန့ၣ် ပတဲဒၣ်ဒိ ကျိဖးဒိၣ် Trident two ခါန့ၣ် တဖျၢၣ်အလိၤန့ၣ် တီဝဲဒၣ်ဒီး nuclear န့ၣ် န့ၢ်ဝဲဒၣ်လွံၢ်ဖျၢၣ်နီၤ တဖျၢၣ်န့ၣ် nuclear န့ၣ် လွံၢ်ဖျၢၣ် အဃိသတးန့ၣ် ကျိဖးဒိၣ်အဖျၢၣ် 20 န့ၣ် nuclear ကတီဝဲန့ၢ်ပှဲၤဖျၢၣ်လဲၣ် အဖျၢၣ် 80 န့ၣ်လီၤ. အဃိသတးန့ၣ် တဆိဘၣ်နီၤ တဆိဘၣ်ဖးဂ့ၤညါ အဝဲဒၣ်ကျိ submarine ကဘီထံလာ်တခါအံၤနီၤ submarine ကဘီထံလာ်ခါအံၤ အဝဲဖးဂ့ၤညါ အဃိသတးန့ၣ် ဒီးအဝဲဒၣ်တဖျၢၣ်န့ၣ် ကဘီထံလာ်ခါအံၤတဘ့ၣ်န့ၣ် လၢဟ့ၣ်လီၤဝဲဒၣ် လဲၤဆီလီၤ မ့ၢ်ကလဲၤဟ့ၣ်ဝဲဒၣ် လၢပကလဲၤဟ့ၣ်ဝဲ ဟ့ၣ်ပၢဝဲဟီဧါ ဟ့ၣ်လိၣ်ဝဲဟီဧါ ဟ့ၣ်ငါဝဲဟီဒ်န့ၣ် တကွဲးဖျါလီၤထံလီၤဆဲး ဘၣ်ဆၣ်သနာ်က့ လဲၤဆီလီၤန့ၢ်ဝဲဒၣ် ဒ်သိးလၢကဒီသဒၢဝဲဒၣ် South Korea အဂီၢ်န့ၣ်လီၤ. အဃိန့ၣ် အမဲရကၤတဲဝဲဒၣ်မၤကဲအံၤ ယကဆှၢလီၤန့ၢ်နၤ အဃိန့ၣ် တလိၣ်နမၤဝဲဒၣ် project လၢနကဆီလီၤဝဲဒၣ် နကတ့ထီၣ်ဝဲဒၣ် nuclear ဒီးနကဆီလီၤဝဲဒၣ် nuclear နကီၢ်ဘၣ်နီၤ ယကလဲၤဒီသဒၢနၤန့ၣ်လီၤ. အဃိန့ၣ်ဒီးအဝဲဒၣ်အၢၣ်လီၤခံဂၤလၢာ် ခံဂၤန့ၣ်အၢၣ်လီၤသးဝံၤဘျီဒုဒီး အဝဲခံဂၤန့ၣ်အၢၣ်လီၤသးလီၤ စဲးမံၤစဲးသၣ်ဒီး ကၠီၤညါလီၤဝဲဒၣ်ဝံၤလံနီၤ. အဃိန့ၣ် အမဲရကၤန့ၣ် ကလဲၤဆီလီၤန့ၢ်ဝဲဒၣ် ကလဲၤဆှၢလီၤန့ၢ်ဝဲဒၣ် South Korea nuclear န့ၣ် လီၤတံၢ်လံန့ၣ်လီၤ. Nuclear လီၤတံၢ်လံဘၣ်မနုၤအဃိလဲၣ် တၢ်ဒ်သိးပတဲန့ၣ် ကဘီထံလာ်တခါအံၤအလိၤန့ၣ် အိၣ်ဝဲဒၣ်ဒီးတီဝဲဒၣ်ဒီးကျိဖးဒိၣ် Trident two န့ၣ် အဖျၢၣ် 20 ဒီးကျိဖးဒိၣ် Trident တခါအံၤအလိၤတဖျၢၣ်တဖျၢၣ်စုာ်စုာ်န့ၣ် တီဝဲဒၣ် nuclear န့ၣ်လွံၢ်ဖျၢၣ် အဃိန့ၣ် အဖျၢၣ် 20 န့ၣ် ကတီဘၣ်ဝဲဒၣ် nuclear အဖျၢၣ် 80 န့ၣ်လီၤ. အဃိန့ၣ် အဝဲန့ၣ် ထံဆါလီၤနီၤ တၢ်ဘၣ်ယိၣ်တၢ်ဘၣ်ပျံၤဘၣ်ဖုးတအိၣ်လၢၤဘၣ်. လၢကဘီထံလာ်တခါအံၤ မ့ၢ်တုၤလီၤဝဲဒၣ်ဆူ South Korea န့ၣ် အဃိန့ၣ်န့ၣ် ဖဲန့ၣ် အဝဲထံၣ်လိာ်သးဒီးသူၣ်ခုသးခုအၢၣ်လီၤအီလီၤလိာ်သးနီၤ ဆဲးလီၤမံၤဆဲးလီၤသးဝံၤလံဒီး အိၣ်က့ၤလီၤဒၣ်လၢအမဲရကၤကဘၣ်ဆၢန့ၣ်လီၤ. ဒီးလၢအပူၤကွံာ် 1970 ဒီး 1981 ဖဲတၢ်ဒုးခုၣ်အဆၢကတီၢ်န့ၣ်နီၤ အမဲရကၤန့ၣ်လဲၤပာ်ဝဲဒၣ် အဝဲ nuclear လၢအဖျၢၣ်တဘျုးကယၤညါ လၢအဝဲဒၣ် South Korea န့ၣ် ဒီးလၢလီၢ်ခံန့ၣ် အဝဲဖဲ 81 ဝံၤလီၢ်ခံန့ၣ် ထုးကွံာ်ဝဲ ထုးကွံာ်ဝဲဝံၤလီၤဒီး ခဲခဲအံၤမး က့ၤဆီလီၤန့ၢ်ကဒီးဝဲဒၣ် South Korea မ့ၢ်နီၤ ဘၣ်ဃးဒီးအဝဲဒၣ် nuclear သ့ၣ်တဖၣ်န့ၣ်န့ၣ် အဝဲန့ၣ်တၢ်ကစီၣ်ပာ်ဖျါန့ၢ်ပှၤ ဒီးတဲဝဲဒၣ်အမဲရကၤန့ၣ်နီၤ အ submarine လၢအမ့ၢ်ဝဲဒၣ် ကဘီထံလာ်လၢအကိးဝဲဒၣ် အ submarine ကဘီထံလာ်လၢကိးဝဲဒၣ် Ohio class submarine န့ၣ် အတၢ်အိၣ်ဝဲဒၣ်ပှဲၤဘ့ၣ်လဲၣ်နီၤ သုကကွၢ်ဝဲဒၣ်ဖဲဖဲအံၤ တဲဝဲဒၣ်ဒ်အံၤမ့ၢ်နီၤ အမဲရကၤန့ၣ် အိၣ်ဝဲဒၣ်ဒီးအ submarine ကဘီထံလာ်တခါအံၤန့ၣ် 14 ဘ့ၣ်နီၤ 14 ဘ့ၣ် ဒီးအဝဲဒၣ် မ့ၢ်ဝဲ 14 ဘ့ၣ် ဒီးအဆီလီၤဝဲဒၣ်ပာ်ဃာ်ဝဲဒၣ်ဖဲ Washington ကဘီထံကဘီသန့အလီၢ်ဖဲဖဲန့ၣ် ဃိးဘ့ၣ်, ဝံၤဒီးပာ်ဝဲဒၣ်ဖဲ Georgia ကဘီသန့ဖဲဖဲန့ၣ်န့ၣ် ထံလာ်န့ၣ် ဃုဘ့ၣ်, အဃိန့ၣ် 14 ဘ့ၣ် အဝဲမ့ၢ်လဲၤဟ့ၣ်လီၤဝဲဒၣ် South Korea တဘ့ၣ်န့ၣ် အတၢ်ကအိၣ်တ့ၢ်ပှဲၤဘ့ၣ်လီၤ ကအိၣ်တ့ၢ်ဝဲဒၣ် 13 ဘ့ၣ်နီၤ, ဘၣ်ဆၣ်သနာ်က့န့ၣ် တဆိဘၣ်နီၤ အဝဲဒ်သိးပတဲန့ၣ် နကနၣ်ဃီလၢအဝဲ ရှဲပၠးဝဲဒၣ် နကနၣ်ဃီလၢရှဲပၠးဝဲဒၣ်အတီဝဲဒၣ်ကျိဖးဒိၣ်န့ၢ်ခးတၢ်ယံၤန့ၢ် သ့ၣ်တဖၣ်န့ၣ်အဖီခိၣ်န့ၣ် အဝဲ safe လီၤမ့ၢ်နီၤ လၢ South Korea အဂီၢ်န့ၣ် အဃိန့ၣ်န့ၣ် အဝဲတဘျီညါလီၤတံၢ်လံနီၤ ဘၣ်မနုၤဃိလဲၣ်လၢအပူၤကွံာ်ပနၢ်ဟူဘၣ်အမဲရကၤတၢ်ခူသူၣ် ဖျါထီၣ်အခါန့ၣ်မ့ၢ်နီၤ လၢအဝဲဒၣ်တဲသကိးဝဲဒၣ်ဘၣ်ဃးဒီး South Korea ဒီးအမဲရကၤသ့ၣ်တဖၣ်န့ၣ်ဒီး ပဘၣ်ယိၣ်ပှၤအါဂၤဘၣ်ယိၣ်ဝဲဒၣ်လၢမ့ၢ်အဝဲသ့ၣ်ခံဂၤတၢ်ရ့လိာ်သး ကနးထီၣ်ဧါ တၢ်ရ့လိာ်သးတဂ့ၤလၢၤဘၣ်ဖုးဘၣ်နီၤ မ့ၢ်ဝဲသ့ဧါနီၤ တဘျီညါဖျါထီၣ်ဝဲလၢအါန့ၢ်အန့ၣ်န့ၣ် အတၢ်ရ့လိာ်သးန့ၣ် တဟးဂီၤဘၣ် အတၢ်ရ့လိာ်သးန့ၣ် ဂ့ၤဒိၣ်မးနီၤ ဂ့ၤဒိၣ်န့ၢ်ဒံးအလီၢ်ဒံးနီၤ တကးဘၣ်န့ၣ် အမဲရကၤလဲၤဟ့ၣ်လီၤပၠးလၢ nuclear ဒံး အဃိသတးန့ၣ် အဝဲဒၣ် မ့ၢ်တၢ်လၢဂ့ၤလီၤနီၤ အဃိသတးန့ၣ် ဒ်သိးပတဲန့ၣ် အဝဲ North Korea တခီပၤန့ၣ် ဟူးဂဲၤလဲၤလိာ်နီၤ လၢနဲန့ၣ်တၢ်တအိၣ်နီတမံၤဘၣ်န့ၣ်ဒီး အဝဲလီၤပျံၤစ့ၢ်ကီး နကတ့ထီၣ်အဂီၢ်ဒီး နသိၣ်နမှံၤထံကီၢ်နီၤ ကီၢ်ဖးဒိၣ်သးအမဲရကၤတအဲၣ်ဘၣ် အဃိန့ၣ် မၤကဲအံၤ ယကဟ့ၣ်လီၤနၤ အဃိန့ၣ်ဟ့ၣ်လီၤဝဲလံ ခဲခဲပနၢ်ဟူဘၣ်လၢဟ့ၣ်လီၤဝဲဒၣ်လၢမ့ၢ်ကလဲၤတီလီၤန့ၢ်ဝဲဆံးဆံးအါဒုး အဝဲတတဲဖျါဘၣ် ကမၤဝဲလၢတၢ်ခူသူၣ်ယၤသ့နီၤ ဒီးတဲဝဲဒၣ်ဒ်သိးကဘီထံလာ်တခါန့ၣ် အဝဲသူဝဲဒၣ် အစဲး အဝဲအံၤ အစဲးခိၣ်သၣ်ဃံန့ၣ် ထဲတဖျၢၣ်လီၤနီၤ အစဲးခိၣ်သၣ်ဃံန့ၣ် သူဝဲဒၣ် nuclear သဟီၣ်မ့ၢ်နီၤ တဲဝဲဒၣ်မ့ၢ်လဲၤလီၤလၢထံလာ်န့ၣ် 77 သီမး ဟဲက့ၤဖျိးထီၣ်တဘျီလီၤမ့ၢ်နီၤ ယူၤလီၤဆူထံလာ်န့ၣ် မ့ၢ်ပှဲၤမ့ၤဒီးလၢတဲဝဲ အမ့ၢ်စးဒီးလၢဖးယိာ်ညါ ဘီဒုဒီးဟဲက့ၤထီၣ်န့ၣ် 77 သီမး ဟဲက့ၤထီၣ်တဘျီလီၤနီၤ 77 သီမး ဟဲက့ၤထီၣ်လၢတၢ်ဖီခိၣ်ထံဖံးခိၣ်တဘျီလီၤ အဃိသတးန့ၣ်ဒီး အဝဲ မ့ၢ်တၢ်လၢအဂ့ၤလီၤနီၤ တဲဝဲဒၣ်မ့ၢ်ဘၣ်ဃးလၢ North Korea အဝ့ၢ်ခိၣ်ဒုးတဘျဲခးဘၣ်မ့ၢ်နီၤ အိၣ်လၢ India ကီၢ်မးခးကၠိတုၤဒံး အဃိန့ၣ် အမ့ၢ်လဲၤဆီလီၤန့ၢ်ဝဲဒၣ်ဖဲတၢ်ဖးလာ်န့ၣ်ဒုး ယဆိကမိၣ်သးလၢ South Korea ထံဖီလာ်န့ၣ်ဒုး အဝဲဒၣ် Kim Jong Un ကဘၣ်ကၠီၣ်ယံၤမ့ၢ်နီၤ ဘၣ်ဆၣ်သနာ်က့ဒီး ဒ်လဲၣ်ဒ်လဲၣ်န့ၣ် အဝဲပာ်ဖျါထီၣ်ဝဲဒၣ်လံနီၤ ပှၤခံဂၤအံၤန့ၣ် အတၢ်ရ့လိာ်သးန့ၣ် ဂ့ၤဒိၣ်မး ဂ့ၤဒိၣ်ဒ်န့ၣ်အလီၢ်န့ၣ်လီၤ. အဝဲန့ၣ်တၢ်အၢၣ်လီၤတခါလၢအဝဲ ကၠီညါလီၤဝဲဒၣ် ဒီးမ့ၢ်တၢ်ကစီၣ်တခါလၢပဘၣ်ပာ်သူၣ်ပာ်သး nuclear ခွဲးသၣ်ဃံသ့ၣ်တဖၣ်န့ၣ် လဲၤဃီၤဝဲဒၣ်ဆူမုၢ်ထီၣ်န့ၣ် အါထီၣ်အါထီၣ်နီၤ ခဲအံၤန့ၣ် အမဲရကၤဆှၢလီၤဝဲဒၣ် ပှဲၤပှဲၤန့ၣ်ယါနီၤ submarine တဘ့ၣ်န့ၣ် တီဝဲဒၣ်ဒီး nuclear ခွဲးသၣ်ဃံကန့ၢ်အဖျၢၣ် 80 ညါ အဃိသတးန့ၣ် လူၤထီၣ်ဝဲဒၣ် 80 မ့ၢ်အဝဲမဟါကအု ယတဲတၢ်ကစီၣ် North Korea န့ၣ် အမ့ၢ် Kim Jong Un န့ၣ် အ nuclear ခွဲးသၣ်ဃံအိၣ်ဒီးပှဲၤဖျၢၣ်လဲၣ် ယသးပ့ၤနီၣ်လၢ ယတဲဝဲန့ၣ် ယတနီၣ်လၢၤဘၣ်. အဃိန့ၣ်ဆိဘၣ် လၢတၢ်ကဲန့ၣ်အဃိန့ၣ် အမဲရကၤ မၤတၢ်မၤတခါအံၤန့ၣ် တဒုးသးမံဝဲဒၣ်ဒီး ဒုးပှံၢ်ထီၣ်ဝဲဒၣ် တရူးအသးမ့ၢ်ဂ့ၤ ဒုးပှံၢ်ထီၣ်ဝဲဒၣ် North Korea အသးမ့ၢ်ဂ့ၤန့ၣ်လီၤ. အဃိသတးန့ၣ်ဒီး အဝဲဒၣ် North Korea ကီၢ်ခိၣ် Kim Jong Un န့ၣ် သးပှံၢ်တၢ်ဒိၣ်မးဒ် အမဲရကၤန့ၣ် တၢ်ဖံးတၢ်မၤသ့ၣ်တဖၣ်န့ၣ်ဒီး ဟဲက့ၤကၠီၤဝဲဒၣ် ဒ်သိးလၢအတၢ်ဟူးတၢ်ဂဲၤသ့ၣ်တဖၣ်န့ၣ် ဒ်သိးလၢကဟဲက့ၤကၠီၤဝဲဒၣ် အဝဲဒၣ်တၢ်ဒုးခုၣ်အသီတဘျီ တရူးနာ်က့န့ၣ် တူၢ်လိာ်ဝဲတသ့ဘၣ် တရူးတဲဝဲဒၣ် အမဲရကၤတၢ်ဖံးတၢ်မၤခါန့ၣ် အါတလၢလံနီၤ အါတလၢလံနီၤ အဲၣ်ဒိးဟဲက့ၤကၠီၤဝဲဒၣ် အဝဲဒၣ်တၢ်ဒုးခုၣ်အသီတဘျီန့ၣ်လီၤ. ဒီးအနံၣ် 40 ပူၤကွံာ်န့ၣ် လဲၤကၠီၤလီၤန့ၢ်ဝဲဒၣ် South Korea ကျိ nuclear ခိၣ်သၣ်ဃံအဖျၢၣ် 100 ဒီးအဝဲ လၢခံက့ၤထုးထီၣ်က့ၤဝဲဒၣ် ဟဲက့ၤကၠီၤဝဲဒၣ်ဝဲလၢအကီၢ်ဒီး ခဲခဲအံၤ အနံၣ် 40 ပှဲၤထီၣ်ဘျီဒ်န့ၣ် ကလဲၤဆီလီၤနီၢ်ကဒီးဝဲဒၣ် nuclear ခိၣ်သၣ်ဃံအသီတဘျီန့ၣ်လီၤ. ဒီးအလီၢ်အိၣ်ဝဲဒၣ်သပှၢ်ကတၢၢ်ခီဖျိသးလၢတၢ်ဟူးတၢ်ဂဲၤသ့ၣ်တဖၣ်န့ၣ် တဂၢၢ်တကျၢၤဘၣ်ဒီး အလီၤဘၣ်ယိၣ်ဒိၣ်ထီၣ်အဃိန့ၣ် နကဘၣ်ဆှၢလီၤကစီဒီနီၤ. မ့တမ့ၢ်ဘၣ်န့ၣ် အဝဲ Kim Jong Un ထိၣ်ကဟၣ်သးလဲၤလိာ်ဝဲပၠးလီၤကွဲးလဲၤလိာ်နီၤ လၢအဝဲဒၣ် South Korea nuclear တအိၣ်မ့ၢ်ဧါ အဃိန့ၣ် မၤပျံၤမၤဖုးဝဲလဲၤလိာ် ဒီးတဘျီညါဒီးအမဲရကၤလဲၤအိၣ်ခိးပာ်န့ၢ်ဝဲအခိၣ် special ဒီး nuclear ဖျၢၣ် 80 ဆိကမိၣ်သးဒီးမ့ၢ်အကမၤဝဲကဲလဲၣ်အီၤဒီး ပတနၢ်ဟူဘၣ်လီၤတံၢ်လီၤဆဲးလၢကက့ၤ react ဝဲဒၣ်ကဲလဲၣ်ဘၣ်. ဘၣ်ဆၣ်သနာ်က့န့ၣ် လီၤတံၢ်လံလၢအသးပှံၢ်ထီၣ်ဒီးအသးတမံဘၣ်ဒီး ဒုးပှံၢ်ထီၣ်ဝဲဒၣ်အသးဒိၣ်မး ဒုးပှံၢ်ထီၣ်စ့ၢ်ကီးဝဲဒၣ်တရူးအသးန့ၣ်လီၤ. အဝဲန့ၣ် ပနၢ်ဟူဘၣ်ဝဲဒၣ်တၢ်ကစီၣ်တခါလၢ ပာ်ဖျါန့ၢ်ပှၤဘၣ်ဃးဒီး ခဲခဲအံၤန့ၣ် nuclear ခိၣ်သၣ်ဃံလဲၤလီၤအါထီၣ်ဝဲဒၣ်လၢ ကီၢ်မုၢ်ထီၣ်တခီပၤန့ၣ် အါထီၣ်လံန့ၣ်လီၤ. ဘၣ်တဘၣ်ယံာ်ယံာ်ဒီး အဝဲကလဲၤတီန့ၢ်နီၢ်ကါ အဝဲ ကလဲၤကၠီၣ်န့ၢ်ကီးယိၤယၤသ့ၣ်ညါဘၣ်နီၤ နာ်က့ပတြီတဘၣ်ဘၣ် ယိၤဟီဒီး ပကွၢ်အဒုၣ်အဒါလီၤတိၢ်လီၤဆီဒိၣ်ဘၣ် နာ်က့ပမ့ၢ်ကွၢ်လၢ North Korea South Korea ဒီးကိးမုၢ်နံၤလီၤနီၤ ပြဿနာအိၣ် ဒီးထံဖိကီၢ်ဖိဘၣ်ပျံၤဘၣ်ဖုးဒၣ် အဃိသတးန့ၣ်ဒီးတၢ်ကစီၣ်တဘိအံၤဒီး ပတဲန့ၢ်လိာ်သးအိၣ်ပှဲၤပှဲၤန့ၣ်လီၤနီၤ ဒီပုၢ်ဝဲၢ်ဘၣ်ဃးဒီး အဝဲဒၣ်ခဲခဲအံၤန့ၣ်ဒီး ပှၤဆိကမိၣ်သးဒုးတမူတကိးပုၢ်ဝဲၢ်လၢအအိၣ်ဝဲဒၣ်လၢ South Korea တရၢဒုးဒီးအသးကလုာ်ကဆူးထီၣ်ကဲ နာ်က့ပှၤတနီၤနီၤန့ၣ် တကနၣ်တၢ်ကစီၣ်ဘၣ် ပှၤနီၤတကနၣ်တၢ်ကစီၣ်ဘၣ် အတသ့ၣ်ညါဘၣ် တၢ်မၤသးကလဲၣ်ကလဲၣ်လၢအကီၢ်ပူၤ တၢ်မၤသးကလဲၣ်ဒီးကီၢ်ဂၤန့ၣ် အဝဲတသ့ၣ်ညါဘၣ် အိၣ်အ့ၣ်ဆံးဆံးလီၤနီၤ နာ်က့ဒီးအဝဲဒၣ် မ့ၢ်အမဲရကၤဒုးမ့ၢ်တဲ မ့ၢ်ဘၣ်တဲဒုးအမဲရကၤဒုး ဒီသဒၢအဖးအဲၣ်ဘၣ် South Korea နီၤ ဒီးဒီသဒၢဝဲဒၣ်လၢပံၤအါလီၤ အမၤဝဲဒၣ်ဒ်အံၤန့ၣ် ဒ်သိးလၢယတဲပူၤကွံာ်န့ၣ် အမၤဝဲဒၣ်ဒ်အံၤန့ၣ် ဒ်သိးလၢခီပညီ South Korea ကနာ်န့ၢ်အီၤစ့ၢ်ကီး ဒီးဆဲးလီၤမံၤဆဲးလီၤသးလၢဒ်လဲၣ်ဒ်လဲၣ်ဂ့ၤန့ၣ် အမဲရကၤန့ၣ် ကဘၣ်ဒီသဒၢဒီး ကဘၣ် cover ကဘၣ်ကးဘၢဝဲဒၣ် South Korea န့ၣ်လီၤ. အဃိန့ၣ်န့ၣ် ဆှၢလီၤန့ၢ်ဝဲဒၣ်ကဘီထံလာ် ဒီးအဝဲဒၣ် nuclear သ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်တၢ်ကစီၣ်တခါလၢ တမၤအသးကြီကြီဘၣ်နီၤ တမ့ၢ်တၢ်တခါလၢအမၤသးကြီကြီဘၣ် နံၣ် 40 ဘၣ်က့ၤဟဲက့ၤ ကဲထီၣ်သးအသီတဘျီန့ၣ် ပှၤအါဂၤပာ်သူၣ်ပာ်သးဒီးကွၢ်ကၠူၣ်ဝဲဒၣ်အမဲရကၤဟ့ၣ်လီၤဝဲဒၣ် South Korea nuclear တခါန့ၣ်လီၤ. ဒီးဘၣ်မနုၤဃိလဲၣ်လၢအပူၤကွံာ်တၢ်ဒုးလိသးဒီးအီၤန့ၣ် ဒ်သိးပတဲန့ၣ် ဒုးလိတၢ်ဘၣ်ဃးလၢ nuclear တၢ်ဒုးအမနုၤမတၤဝံၤကၠီလံနီၤ တအါလါဘၣ်ဒီး ခဲကဲပနၢ်ဟူဘၣ်လံနီၤ အဝဲဒၣ်အံၤ အမဲရကၤဟ့ၣ်လီၤ nuclear လံနီၤ. အဃိသတးန့ၣ်ဒီး အဝဲန့ၣ်တၢ်ရ့လိာ်သးဂ့ၤထီၣ်ဂ့ၤထီၣ်နာ်က့ ကွၢ်ဆါကွၢ်လၢအဝဲ North Korea တၢ်ဟူးတၢ်ဂဲၤမ့ၢ်ကကိညၢ်လီၤတစဲးဖိလၢ အဝဲဒၣ် South Korea မ့ၢ်အိၣ်ဘၣ်ပၢဘၣ်ဝဲဒၣ်ဒီး အမဲရကၤ nuclear ကဲဟီဒီး ပကကွၢ်ဆါကွၢ်သနာ်မ့ၢ်ကလီၤကဆှၣ်တစဲးဖိကလဲၣ်ကလဲၣ် ပတြီတဘၣ်ဘၣ်နီၤ. အဃိသတးန့ၣ် တၢ်ကစီၣ်တဘိအီၤဒုဒီး အိၣ်ဝဲဒၣ်ပှဲၤပှဲၤလီၤနီၤ မ့ၢ်ဝဲဒၣ်တၢ်သ့ၣ်ညါတခါဖးဒိၣ်ညါလၢပဘၣ်ပာ်သူၣ်ပာ်သးနီၤ အဝဲအံၤန့ၣ် အဝဲဒၣ်တပျံၤလၢၤဘၣ်မ့ၢ်နီၤ South Korea န့ၣ် အိၣ်ဝဲဒၣ်ဒီး nuclear လံန့ၣ်လီၤ. Nuclear တမ့ၢ်လၢအကစၢ် project ဘၣ် တမ့ၢ်လၢအကစၢ်တံထီၣ်ဝဲဘၣ် မ့ၢ်ဝဲဒၣ်လၢအဝဲဒၣ်အသရၣ် အမဲရကၤ Joe Biden လဲၤဟ့ၣ်လီၤအီၤန့ၣ်လီၤ. ဟ့ၣ်လီၤလၢကဒီသဒၢအဂီၢ်န့ၣ်လီၤ. အဃိန့ၣ် သးကလုာ်သးစူၤအီၤထီၣ်လံ တဘျီညါအံၤနီၤ တလိၣ်ပျံၤခံကၠီဝံအါလၢၤဘၣ်နီၤ ခံကၠီမ့ၢ်ခး nuclear အဝဲသ့ၣ်န့ၣ် ခးယဲၢ်လီၤ. အဃိသတးန့ၣ် မ့ၢ်တၢ်လၢအဂ့ၤလီၤမ့ၢ်နီၤ. အဃိန့ၣ် ပကထံၣ်လိာ်ကဒီးသးလၢတၢ်ကစီၣ်လီၢ်ခံတဘိဘၣ်ဃးဒီး ထံကီၢ်တၢ်ကစီၣ်လၢအဂၤန့ၣ်လီၤ. အဃိန့ၣ် ဟါလၢဂ့ၤ နၤလၢဂ့ၤ အိၣ်ဆူၣ်အိၣ်ချ့ကိးဂၤဒဲး.